မ့ၢ်တၢ်တီလံာ်စီဆှံတဲဘၣ်ပှၤလၢ မ့ၢ်ယွၤအဘျုးအဖှိၣ် မ့ၢ်အသးတတူာ်ပှၤဘၣ်သတးဒီး ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. အဘျုးအဖှိၣ်အသီအိၣ်ဖျါဝဲကိးမုၢ်နံၤမုၢ်နၤဒဲးလီၤ. မၤတီအကလုၢ်ဒီးပှၤလီၤ. ဆၢဂ့ၤဆၢဝါဘၣ် ပမိၢ်ခရံာ်တၢ်အိၣ်ဖှိၣ် ဆီတံၢ်သီတၢ်အိၣ်ဖှိၣ် စးထီၣ်လၢပပၢ်သရၣ်ဒိၣ် ဒ်န့ၣ်အသိး ဟံၣ်ဖိဃီဖိဒူၣ်ဖိထၢဖိ တၢ်အိၣ်ဖှိၣ်ထိၣ်မူဆီမိၢ်ပှၢ် ပှၤကိးဒံကိးနီၢ်ဂၤဒဲး ကစၢ်ယွၤအသးမုာ်စီဆှံ ကစၢ်ယွၤလၢအမူဝဲလီၤထူလီၤယိာ်တဂၤ တၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢပဝဲကိးဒံကိးနီၢ်ဂၤဒဲးအလိၤထူးထူးတီၤတီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆၢဂ့ၤဆၢဝါဘၣ်စ့ၢ်ကီးဒံး ဒီပုၢ်ဝဲၢ်မိၢ်ပၢ်သရၣ်သမါခိၣ်နၢ်သ့ၣ်တဖၣ်လၢလီၢ်ယံၤလီၢ်ဘူးကိးဒံကိးနီၢ်ဂၤဒဲး လၢသုတၢ်အဲၣ်ဘၣ်ပှၤ ဒီးဒ်န့ၣ်အသိးသ့ၣ်ညါလၢကစၢ်ယွၤစ့ၢ်ကီးန့ၣ် မၤတၢ်လီၤလး ဟ့ၣ်ပှၤသးသမူလၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ပသးသမူလၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် တပျဲတုၤတပျဲ ဆိကတီၢ်န့ၣ် စံးဘျုးဘၣ်က့ၤကစၢ်ယွၤလၢာ်သူၣ်လၢာ်သးလီၤနီၤ. ဒ်ပတဲတ့ၢ်မုၢ်ကၢၢ်အသိးလီၤ, ပစံးဘျုးဘၣ်က့ၤကစၢ်ယွၤလၢာ်သူၣ်လၢာ်သးလီၤ, လၢဟ့ၣ်ပှၤသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ဒ်န့ၣ်အသိးစံးဘျုးဘၣ်ပှၤကိးဒံကိးနီၢ်ဂၤဒဲးလၢပာ်လုၢ်ပာ်ပှ့ၤယၤ ဒီးဟ့ၣ်ယၤတၢ်ဆၢကတီၢ်ခွဲးယာ်ဘၣ် လၢယကဘၣ်ဟဲဒီးအုၣ်သးဒီးစံးကတိၤဘၣ်ဃး ကစၢ်သုဝဲကိးဒံကိးနီၢ်ဂၤဒဲး ပဒီပုၢ်ဒီဝဲၢ်လၢအိၣ်လၢကွဲၤဟူဖျါပူၤမ့ၢ်ဂ့ၤ လၢတၢ်လီၢ်သကုၤဆးဒးမ့ၢ်ဂ့ၤန့ၣ် စံးဘျုးဘၣ်သုလၢတၢ်ခဲလၢာ်အဖီခိၣ်န့ၣ်လီၤ. ဒ်န့ၣ်အသိးလံာ်စီဆှံဖျါထီၣ်တ့ၢ်ဝဲခံတီၤန့ၣ် တတီၤန့ၣ်ထါစံးထီၣ် ဒ်သိးဒီးပနီၢ်ခိအဂံၢ်အဘါကလၢပှဲၤအဂီၢ်န့ၣ် ပနီၢ်သးစ့ၢ်ကီးန့ၣ် လိၣ်ဝဲဒၣ်တၢ်ဂံၢ်တၢ်ဘါလၢပကဘၣ်သုးဘူးပဃီၤပသးဆူကစၢ်ယွၤအအိၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးပတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤမးဒီး တၢ်လၢပဆၢတုၤအလီၢ် တၢ်လၢပအဲၣ်ဒိးလဲၤအလီၢ်န့ၣ်မး ပလဲၤတုၤဝဲဒၣ်လီၤ. ပတၢ်အိၣ်ဆူၣ်အိၣ်ချ့မ့ၢ်တဂ့ၤဘၣ်ဒီး တၢ်လီၤဖျဲၣ်လီၤဟိန့ၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးပသ့ၣ်ညါဘၣ်လၢကစၢ်ယွၤနီၢ်ကစၢ်ဒၣ်ဝဲန့ၣ် သ့ၣ်ညါဒီးထံၣ်ဝဲဒၣ်ပတၢ်လိၣ်သ့ၣ်တဖၣ် လီၤလီၤဆီဆီပဝဲလၢအမ့ၢ်ဒူသဝီလၢပအိၣ်လၢ ဝ့ၢ်စွဲငပျီဒီးသ့ၣ်တဖၣ်နီၤ ကစၢ်ယွၤထံၣ်ဝဲဒၣ်လၢပဝဲသ့ၣ်တဖၣ် ပအိၣ်ဒီးတၢ်ပျံၤတၢ်ဖုး ခီဖျိလၢပဒီပုၢ်ဝဲၢ်သ့ၣ်တဖၣ် မၤကီမၤခဲပှၤဒီး ကစၢ်ယွၤန့ၣ်သ့ၣ်ညါဒၣ်နီၢ်နီၢ်ဒီး ကတဲာ်ကတီၤဆိန့ၢ်ပှၤလၢပဒီပုၢ်ဝဲၢ် လၢတၢ်လီၢ်ယံၤမ့ၢ်ဂ့ၤ လၢလီၢ်ဘူးမ့ၢ်ဂ့ၤ အဝဲသ့ၣ်တဖၣ်န့ၣ် အိၣ်ကတဲာ်ကတီၤသး အိၣ် ready ဃာ်အသးလၢ ကမၤစၢၤပှၤအဃိသတးနီၤ ပစံးမ့ၢ်ဝဲဒၣ်ကစၢ်ယွၤအတၢ်သုးတၢ်ကျဲၤခဲလၢာ်လၢ ပတထံၣ်တုၤကွၢ်ဖျါဒီးပတသ့ၣ်ညါဘၣ်ဒၣ်လဲာ်လီၤ. ဒ်န့ၣ်အသိးလံာ်စီဆှံတၢ်မ့ၢ်တၢ်တီခံတီၤတတီၤလၢစံးဘၣ်ပှၤ ထါစံးထီၣ်ပတြၢၤအံၤ 103 အဆၢဖိ 1, 2, ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်အီၤနီတမံၤတဂ့ၤ. ဒီးလံာ်စီဆှံန့ၣ် တၢ်ဂ့ၢ်လၢအခိၣ်တီလၢယဃုထၢန့ၣ် မ့ၢ်ဝဲဒၣ် မုၢ်လၢ်တၢ်လၢယွၤဒီးသးပ့ၤနီၣ်အဘျုးတဂ့ၤ. မုၢ်လၢ်တၢ်လၢယွၤဒီးသးပ့ၤနီၣ်အဘျုးတဂ့ၤ. ဘၣ်ထွဲဒီးလံာ်စီဆှံတၢ်မ့ၢ်တၢ်တီတဆၢန့ၣ် နီၢ်ကစၢ်ဒၣ်ယဲအုၣ်သး တဲဘၣ်ဃးဒီးတၢ်မ့ၢ်တၢ်တီ တၢ်လဲၤခီဖျိလၢအမ့ၢ်အတီ ပတၢ်လဲၤခီဖျိပတၢ်အုၣ်သးသ့ၣ်တဖၣ်န့ၣ် ပမ့ၢ်စးထီၣ်တဲအီၤလၢပနီၢ်ဆံးဆံးတုၤလီၤလၢခဲခဲအံၤန့ၣ် လၢာ်ဝဲဒၣ်တသ့နီတဘျီဘၣ်နီၤ. ပမ့ၢ်ကွၢ်ဆိကမိၣ်န့ၣ် အိၣ်ဒၣ်ထဲကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လီၤ. ဒီးယနီၢ်ကစၢ်ဒၣ်ယဲစ့ၢ်ကီး ဂီၤဒီးကတီၢ်နၣ်ရံၣ်ဝဲအံၤ အဲၣ်ဒိးအုၣ်သး အဲၣ်ဒိးတဲဘၣ်ဃးစးလၢယဖိသၣ်ခါ ဘၣ်ဆၣ်သနာ်က့န့ၣ် ပကတဲလၢအဆိအဆိလီၤမ့ၢ်နီၤ. အဝဲဒၣ်စးလၢဖိသၣ်ခါန့ၣ် ပမိၢ်န့ၣ်အိၣ်ဖျဲၣ်လီၤပှၤ ဒီးတုၤမ့ၢ်လၢ ယအိၣ်ဝဲဒၣ် 2 နံၣ်ဒီးယပုၢ်န့ၣ်အိၣ်ဖျဲၣ်လီၤကဒီးသီတဂၤ, ဒီးယပုၢ်န့ၣ်အိၣ်ဖျဲၣ်လီၤကဒီးသီတဂၤဖဲန့ၣ် ပနီၢ်ဆံးဆံးအဃိသတးန့ၣ် ပမိၢ်ပၢ်သ့ၣ်တဖၣ်န့ၣ် ကွၢ်ထွဲပှၤနာ်က့န့ၣ် တချုးအါလၢကဲၣ်ဆိးဘၣ်. ဒီးဒ်န့ၣ်အသိး ယညါလၢအမ့ၢ်ဝဲဒၣ်ယပၢ်ပုၢ်သဒါန့ၣ် ထံၣ်ဝဲလၢ တၢ်ဂ့ၢ်လၢအဝဲနီၢ်ကစၢ်ဒၣ်ဝဲကဘၣ်ကွၢ်ယၤ, ဒီးဒ်န့ၣ်အသိး ယညါနီၢ်ကစၢ်ဒၣ်န့ၣ် ဟံးဒီးကွၢ်ယၤ, ဒီးမံဒီးအီၤမုၢ်နၤမုၢ်ဆါ ဒ်သိးမိၢ်တဂၤလီၤ. အဝဲနာ်က့စ့ၢ်ကီးန့ၣ် ပာ်ဒ်သိးဖိတဂၤလီၤ. အဝဲနီၢ်ကစၢ်ယညါန့ၣ် အဝဲန့ၣ်အိၣ်သဘျ့လီၤ အတဟံးအီၣ်ဝဲဘၣ်. ဘၣ်ဒ်န့ၣ် ဖဲန့ၣ် အဝဲန့ၣ် ကွၢ်ယၤဒီးတဆီဘၣ်တဆီ ဒီးတဘျီန့ၣ် ဖဲလၢယအိၣ်တတီၤဆၢကတီၢ်န့ၣ် တၢ်မၤအသးလၢယၤဒီးယတခွါမုၣ်တဂၤနီၤ, ယကလဲၤဃုအီၣ်ဝဲဒၣ်ညၣ်, ပကလဲၤဃုအီၣ်ညၣ်လၢပပၢ်ဒိၣ်တဂၤဟံၣ် ဘၣ်န့ၣ် ယကိးဝဲဒၣ်သမူသကိးဒီပုၢ်ဝဲၢ်သ့ၣ်တဖၣ် လၢကလဲၤပိာ်ဝဲဒၣ်ယခံနီၤ, တၢ်ထီၣ်ဘၣ်ယသူၣ်ယသးဒ်လဲၣ် တသ့ၣ်ညါဘၣ်တနံၤန့ၣ် ဘၣ်လၢထံဒီးဒိၣ် ဒီးပ ဒ်သိးပဟးထီၣ်ဟးလီၤန့ၣ် ပဖိသၣ်န့ၣ် ပှၤတပျဲဘၣ်. ဖဲန့ၣ်န့ၣ် ယၤယနီၢ်ကစၢ်ဒၣ်ယဲတၢ်ထီၣ်ဘၣ်ယသူၣ်ယသးဒ်လဲၣ် ယတသ့ၣ်ညါဘၣ်. ဘီန့ၣ် ယကွဲဒၣ်ယတခွါမုၣ်တဂၤ, ယတခွါမုၣ်တဂၤန့ၣ် အဝဲစူးကွံာ်အသးလံမ့ၢ်နီၤ. အဝဲယကွဲဒၣ်ယတခွါမုၣ်တဂၤ ဘီန့ၣ် ယတဲအီၤ ပကလဲၤဃုအီၣ်ဝဲဒၣ်ညၣ်လၢပပၢ်ကံနီၤ, ပပၢ်ဒိၣ်တဂၤဟံၣ်လီၤ. ဘီန့ၣ် အဝဲတဝံတခိၣ်ဒိၣ်ခံဃၢဘၣ်, လဲၤပိာ်အခံလီၤ. ဒီးအဝဲလဲၤပိာ်အခံဒီးတၢ်မၤအသးလၢပလဲၤအဆၢကတီၢ်န့ၣ် ပဘၣ်လဲၤခီဒၣ်တိၤ, ပမ့ၢ်တဲပမိၢ်ပပၢ်လုၢ်ဒိၣ်ပှ့ၤဒိၣ်လၢဝ့ၢ်ဆၢကပၠီသ့ၣ်တဖၣ်ဒ်ကသ့ၣ်ညါလီၤမ့ၢ်နီၤ, တိၤလၢအအိၣ်ဝဲဒၣ်လၢပဖုပၢ်တဘ့ၣ်ပၢ်ဟံၣ်ဖဲန့ၣ် လၢညါန့ၣ်တိၤခဲခဲဒ်တိၤတအိၣ်လၢၤဘၣ်. ပလဲၤဒီးတိၤတဘိန့ၣ် တဒိးစ့ၢ်ကီးဘၣ် တဆံးစ့ၢ်ကီးအံၤဘၣ်. ယလဲၤလဲၤဒီး အဝဲ ယသ့ဃၢၤဝဲဒၣ်ယခီၣ်ဒ့, တၢ်ပဘၣ်လဲၤခီထံထံဒိၣ်နီၤ. ဘီန့ၣ်သ့ဃၢၤခီၣ်ဒ့ဘၣ်ဆၣ်သနာ်က့ တဘၣ်နီတမံၤဘၣ် တုၤမုၢ်န့ၣ် လဲၤတုၤဒီးပလဲၤခီဝဲဒၣ်ထံ, ပလဲၤဂာ်ဝဲဒၣ်ထံတဆီဘၣ်တဆီဒီး လၢယဟဲက့ၤတကပၤ, ဟဲက့ၤတကပၤဘီဒ်န့ၣ် အဝဲန့ၣ်တၢ်မၤအသးလၢယလဲၤယူၢ်လီၤလီၤယခီၣ်ဒ့တစဲးဖိလီၤ. လဲၤယူၢ်လီၤခီၣ်ဒ့ဘီန့ၣ် တၢ်မၤသးယလီၤတဲာ်လၢထံကျိပူၤတဘျီဃီ, လီၤတဲာ်လၢထံကျိပူၤဘီဒ်န့ၣ် ကစၢ်ယွၤန့ၣ်မၤတၢ်လီၤလးလီၤ. လၢယလီၤတဲာ်ထံကျိပူၤတဘျီဃီန့ၣ် ယစုဒ့ခံခီန့ၣ် အိၣ်ယူၢ်ထီၣ်သးတဘျီဃီလီၤ. ဒီးယသ့ၣ်ညါလၢယလီၤအုးထံန့ၣ် ယအိၣ်ဝဲဒၣ်ဆၢကတီၢ်ယံာ်လံ. ဘီဒ်န့ၣ် အဝဲဒၣ်ယစုဒ့ခံခီန့ၣ် အိၣ်ဆၢထၢၣ်သးဘီဒ်န့ၣ် တစုအဝဲတခီန့ၣ် ယပံးတံာ်ဃာ်ယကိာ်ပူၤ ယသ့ၣ်ညါလၢယအိၣ်အံၤန့ၣ် ယကအီၣ်ဘၣ်ထံလီၤမ့ၢ်နီၤ. ဘီယပံးဃာ်ယကိာ်ပူၤ တုၤမ့ၢ်လၢယပံးဃာ်ယကိာ်ပူၤခီန့ၣ် ယစုဒ့အံၤခီန့ၣ် ယပျၢ်လီၤတန့ၢ်ဘၣ်. ဒီးတုၤမ့ၢ်လၢယပျၢ်လီၤအဝဲအံၤခီမ့ၢ်ဒ်န့ၣ် အဝဲတခီန့ၣ် ယယူၢ်ထီၣ်သးတဘျီဃီလီၤမ့ၢ်နီၤ. သ့ၣ်ညါလၢကစၢ်ယွၤန့ၣ် ဆိၣ်ဂ့ၤဆိၣ်ဝါယၤ, ကစၢ်ယွၤန့ၣ်မၤတၢ်လီၤလးဖးဒိၣ်လၢယဂီၢ်လၢတပျဲတုၤယၤဆူတၢ်သံဒံးဘၣ်နီၤ. ဘီဒ်န့ၣ် ကဲထီၣ်ပအိၣ်လၢထံကျါဘီန့ၣ် ပတနၢ်ဟူဝဲဒၣ် ပှၤကိးသ့ၣ်မနုၤသ့ၣ် ပတနၢ်ဟူဘၣ် ထံဒီးသဝံဒ်န့ၣ်စ့ၢ်မ့ၢ်. ဘီဒ်န့ၣ် ဖဲန့ၣ်အဆၢကတီၢ်န့ၣ် ယခွါမုၣ်တဂၤန့ၣ် တဲဘၣ်က့ၤယၤလီၤမ့ၢ်နီၤ. တဲယၤလၢသးအိၣ်လၢတိၤဖီခိၣ်န့ၣ် သးကိးပသူလီၤ မၤစၢၤမၤစၢၤ ဘီဒ်န့ၣ် ပဖုပၢ်တဘ့ၣ်ပၢ်နီၢ်ကစၢ်ဒၣ်ဝဲန့ၣ် တဲဝဲဒၣ်လၢဖဲလၢသးထိသံဝဲဒၣ်မ့ၢ်ဆၢကတီၢ်န့ၣ် အဝဲဒၣ်သးနၢ်ဟူဝဲဒၣ်ဖိသၣ်တဂၤအတၢ်ကိးမၤစၢၤမၤစၢၤ ဘီန့ၣ်သးတၢၢ်ဝဲဒၣ်သးမ့ၢ်ကပၢၤဒီးသးဟ့ၣ်လီၤဒီးသးထံၣ်ဝဲဒၣ်ယၤ ဘၣ်ဆၣ်သနာ်က့သးတထံၣ်ယၤဘၣ် သးထံၣ်ဒၣ်ယစုဒ့ခံခီလီၤမ့ၢ်နီၤ. ဘီန့ၣ်အဝဲလဲၤထုးထီၣ်က့ၤယၤဒီးကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါအဃိသတးဒီး တၢ်ခဲလၢာ်န့ၣ်ဘၣ်လီၤဘၣ်စးလီၤ. ဒီးဒ်န့ၣ်အသိး တုၤမ့ၢ်လၢယအိၣ်ဝဲဒၣ် 8 နံၣ်အဆၢကတီၢ်ဒီး ယညါနီၢ်ကစၢ်ဒၣ်ဝဲစ့ၢ်ကီး ဒိးန့ၢ်ဘၣ်ဝဲဒၣ်တၢ်ဆါ လၢအမ့ၢ်ဝဲဒၣ်အဟၢဖၢပူၤန့ၣ် တၢ်ကိၢ်လိာ်ဝဲဒၣ်တလိာ်. ဒီးဖဲန့ၣ်န့ၣ် အဝဲန့ၣ်ဒိးန့ၢ်ဘၣ်တၢ်ဆါစးလၢ 18 နံၣ် တုၤလၢ 32 နံၣ်. ဘီဒ်န့ၣ် ယညါလၢအိၣ်လၢထံသၢဘ့ၣ်ကီၢ်သၢဘ့ၣ်တဂၤန့ၣ် သ့ၣ်ညါဝဲဒၣ်လၢ ယညါန့ၣ်ကဘၣ်ကူစါယါဘျါသးနီၢ်နီၢ်လီၤ. ဘီန့ၣ်ကိးထီၣ်ဝဲဒၣ် ဘီန့ၣ်မၤဝဲဒၣ်တၢ်လဲၤဆူယိၤကီၢ် ဒီးယၤန့ၣ်ဖဲတၢ်ဆိၣ်ဂ့ၤဆိၣ်ဝါန့ၣ် ယလဲၤပိာ်ဘၣ်ယညါအခံ, ဒီးလဲၤပိာ်ယညါအခံဒီး ဖဲလၢပလဲၤဒီးပထံၣ်လိာ်ပသးဒီးတမုၢ်တခွါသ့ၣ်တဖၣ် ဒီးတယံာ်ဘၣ်တမုၢ်တခွါသ့ၣ်တဖၣ်စ့ၢ်ကီး ခါထီၣ်စ့ၢ်ကီးအခီၣ်ဆူထံယိၤကီၢ်အံၤလီၤ. ဒီးပအိၣ်တ့ၢ်ဝဲဒၣ်ဒီးပညါခံဂၤ ယအိၣ်တ့ၢ်ဒီးယညါခံဂၤဒီး ယညါနီၢ်ကစၢ်ဒၣ်ဝဲ ဒ်မ့ၢ်ညါတဂၤအသိးန့ၣ် မိၢ်လီၤပာ်လီၤဝဲနီၢ်ကစၢ်ဒၣ်ဝဲကဘၣ်ကွၢ်ထွဲယၤလီၤ. ဖဲန့ၣ်အခါန့ၣ် ယအိၣ်ဝဲဒၣ် 8 နံၣ်ဖိဒၣ်လီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် ယၤန့ၣ်တၢ်မၤအသးလၢ ယညါန့ၣ် အဝဲန့ၣ် ခီဖျိလၢအဲၣ်ပှၤ ဘီဒ်န့ၣ် ပာ်ပှၤဒ်ဖိလုၢ်ဒိၣ်ပှ့ၤဒိၣ်တဂၤအဃိသတးန့ၣ် ဘၣ်ကိၢ်ဘၣ်ဂီၤတၢ်လၢပဂီၢ်ကစီဒီလီၤ. အဲၣ်ဘၣ်ပှၤလီၤ. ဘီန့ၣ်ယၤနာ်က့ ယမ့ၢ်ဆိက့ဆါဘီန့ၣ် ယဒ်သိးတၢ်ဆါလၢယတူၢ်မ့ၢ်တန့ၢ်ခီၣ်မ့ၢ်တကဲလၢၤမး ယတဲညါလီၤ. ဒ်သိးလၢမ့မ့ၢ်စုကိၣ်စုကဲန့ၣ် ယတတဲဘၣ်. ဘၣ်မနုၤအဃိသတး ပမ့ၢ်တဲန့ၣ် ကဲထီၣ်တၢ်ကိၢ်တၢ်ဂီၤလၢအမံတန့ၢ်ဂဲၤတန့ၢ်ဘၣ်. ဖဲန့ၣ်အဆၢကတီၢ်တၢ်မၤအသးတဘျီ ဖဲလၢယထီၣ် 7 တၢ်ဆၢကတီၢ်န့ၣ် ယစးထီၣ်ဒိးန့ၢ်ဘၣ်ဝဲဒၣ်တၢ်ဆူးတၢ်ဆါ. ဖဲလၢယတချုးဒိးန့ၢ်ဘၣ်တၢ်ဆူးတၢ်ဆါအဆၢကတီၢ်န့ၣ် ယၤန့ၣ် ယဘိးဘိးသိသိလီၤမ့ၢ်နီၤ. တုၤမ့ၢ်လၢယဒိးန့ၢ်ဘၣ်တၢ်ဆါဆၢကတီၢ်ဘီဒ်န့ၣ် တၢ်ပှၤကညီက့ၢ်ဂီၤနာ်က့ ဆီတလဲသးလီၤ. ယဒိးန့ၢ်ဘၣ်တၢ်ဆါတမံၤဘၣ်တမံၤ တမံၤဘၣ်တမံၤဘီဒ်န့ၣ် အီကသံၣ်အီလဲၤတၢ်ဆါအံၤ တုၤသကုၤဆးဒးလီၤမ့ၢ်နီၤ. ယထံၣ်ဘၣ်လၢယညါနီၢ်ကစၢ်ဒၣ်ဝဲန့ၣ် လၢယဃိန့ၣ် ဘၣ်ကီဘၣ်ခဲဒိၣ်မး, သူၣ်လီၤဘှံးသးလီၤဘှါဒိၣ်မး ခီဖျိလၢဖိထဲတဂၤလီၤမ့ၢ်နီၤ. ဖိထဲတဂၤလီၤ ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါန့ၣ် ဘီဒ်န့ၣ် တဆီဘၣ်တဆီန့ၣ် ဒီးပကတဲလၢ တုၤလၢယအိၣ် 8 တီၤဆၢကတီၢ်န့ၣ် ယကဒိးစဲး, ယဒိးစဲးဒီး ဖဲလၢ ကတဲကဒါလၢယအိၣ် 7 တီၤဆၢကတီၢ် ယတဲကစၢ်ယွၤဧၢ ယကဘၣ်ဒိးစဲးဒၣ်ပဒိၣ်တၢ်ဒိးစဲး မၤစၢၤယၤ, တၢ်ဆူးတၢ်ဆါန့ၣ် မၤတံာ်တာ်ယၤအဝးတရံးလီၤ. ယဖးလံာ်နာ်က့န့ၣ် ယတိၢ်လံာ်တန့ၢ်ဘၣ်မ့ၢ်နီၤ. ယတဲန့ၣ် အဃိသတးန့ၣ် မၤတၢ်လီၤလးလၢယဂီၢ် ဘီဒ်န့ၣ် ကစၢ်ယွၤန့ၣ် ဒိကနၣ်ယတၢ်ထုကဖၣ်လီၤ. ဒီးယဒိးစဲးဒီးတၢ်ခဲလၢာ်န့ၣ် ဘၣ်လီၤဘၣ်စးလီၤ. အဝဲ ယဖျိထီၣ်ဘၣ်ဂ့ၤဂ့ၤလီၤ. ဘီယတဲကစၢ်ယွၤ ယမ့ၢ်ယဖျိထီၣ်န့ၣ် ယကအုၣ်ယသး, ဘၣ်ဆၣ်သနာ်က့န့ၣ် တဘျီဘၣ်တဘျီထီၣ်ကၠိန့ၣ် တတီၤဘၣ်တီၤ ယတအုၣ်ယသးဘၣ်. တုၤလီၤလၢ 9 တီၤဆၢကတီၢ်တၢ်မၤအသးလၢအဝဲ ယတဘျီန့ၣ်ဘၣ်လၢယတခွါမုၣ်တဂၤ အဝဲလဲၤအိၣ်ဝဲဒၣ်လၢတၢ်လီၢ်တတီၤ ဖဲန့ၣ် အဝဲအိၣ်ကီၢ်ပယီၤဘီ လဲၤဝဲဒၣ်လၢတၢ်လီၢ် ဖဲန့ၣ်န့ၣ် ယအဲၣ်ဒိးလဲၤဘၣ်မနုၤအဃိ အဝဲန့ၣ်အိၣ်ဝဲဒၣ်လၢ border အိၣ်ဝဲဒၣ် border ဘီမ့ၢ် ဘၣ်ဆၣ်သနာ်က့န့ၣ် ယၤန့ၣ် ယဒိၣ်ထီၣ်ဘၣ်လၢယညါအစုပူၤလီၤ. ဘီပညါန့ၣ်အဲၣ်ပှၤ ပညါန့ၣ်လိၣ်လဲၤပှၤအဃိသတးန့ၣ် ယအဲၣ်ဒိးလဲၤခီဖျိဘၣ် border တၢ်အိၣ်သး ဘီန့ၣ် ယဃ့ယခွဲးလၢယညါ ယတဲအီၤ ယကလဲၤအိၣ်ဝဲဒၣ်လၢ border ဘီန့ၣ် အဝဲန့ၣ်တအဲၣ်ဝဲဒၣ်ဘၣ်. ဘၣ်မနုၤအဃိသတးလဲၣ် တၢ်ပအိၣ်တဂၤလီၤ ပမ့ၢ်လဲၤဘီန့ၣ် အဝဲန့ၣ်သ့ၣ်နီၣ်ပှၤလီၤ. ဘီန့ၣ်န့ၣ် ယဃ့ဃ့ဃ့ဘၣ် ယတဲလဲၤဟံးထီၣ်န့ၢ်အကၠီထွဲလဲၣ်မး, ယဃ့ဃ့ဃ့ ယကအံးကအံးလၢအလိၤဘၣ်န့ၣ် အဝဲလဲၤလီၤ မၤတဘၣ်ဘၣ်လဲၤ, ဒီးတုၤမ့ၢ်လၢယကခါထီၣ်ယခီၣ် ယကလဲၤထီၣ်ကၠိတၢ်လီၢ်အဂီၢ်တတီၤန့ၣ် အဂၤတတီၤန့ၣ် အဝဲန့ၣ်ယသ့ၣ်ညါလၢယညါန့ၣ် အမဲာ်ထံလီၤဝဲဒၣ်, ဒီးဒ်န့ၣ်အသိးတဘျီဘၣ်တဘျီလၢယဟဲက့ၤအိၣ်ကီးန့ၣ် အမဲာ်ထံစ့ၢ်ကီးလီၤဝဲဒၣ်လီၤ. ယသ့ၣ်ညါယညါန့ၣ် အဝဲန့ၣ် အသးဒီးလီၤညီ, ဖဲန့ၣ်န့ၣ် တၢ်တဲဒၣ်လၢဖဲယအိၣ်ဝဲဒၣ်ခွံတီၤအဆၢကတီၢ်န့ၣ် ယထးခိၣ်တခါန့ၣ် အဝဲဒၣ်လၢအကိာ်ပူၤန့ၣ် အပိလိထီၣ်တဖျၢၣ်ဖိမ့ၢ်နီၤ, အပိလိထီၣ်တဖျၢၣ်ဖိန့ၣ် အိၣ်ဝဲဒၣ်လၢအလါတဖၣ်လါလံ ယမ့ၢ်အါတက့ၢ်န့ၣ် ယလဲၤအိၣ်ဝဲတၢ်လီၢ်ဝဲန့ၣ် ယဟဲက့ၤကိးဒၣ်ယညါတုၤဝဲဒၣ် တလါ တနွံန့ၣ်တဘျီ, ဘၣ်ဆၣ်သနာ်က့န့ၣ် ယတတဲပၠးလၢတၢ်ဆါတမံၤဘၣ်. ယဘီဒ်န့ၣ် တၢ်ဆါတခါန့ၣ် ယလဲၤခီဖျိအလါတဖၣ်အလါတဖၣ်, ဘီဒ်န့ၣ် တဘျီဘျီန့ၣ် ယထးခိၣ်အပိလိတခါန့ၣ် အဝဲ အသွံၣ်န့ၣ်ဒၢသး တဘျီခီန့ၣ် လါတဘျီခီန့ၣ် ဝါနကွၢ်ဖျါဂ့ၤနီၤ တဘျီတခီန့ၣ် ဘီယတဲယတအဲၣ်ဒိးမၤမနုၤမး ယကတူၢ်ဒ်န့ၣ်လီၤ. ယမ့ၢ်မၤတမံၤမံၤန့ၣ် ယညါန့ၣ် ကသ့ၣ်ညါထွဲယခံလီၤ ဒီးတၢ်ကိၢ်တၢ်ဂီၤန့ၣ်ကဘၣ်လီၤ. ဘီန့ၣ်ဖဲန့ၣ်န့ၣ် တဘျီန့ၣ် ယတူၢ်တန့ၢ်လၢၤဘၣ်. တၢ်ဆါတခါန့ၣ် အဝဲနးထီၣ်နးထီၣ် ဘီန့ၣ်တၢ်ချံသ့ၣ်တဖၣ်န့ၣ် မၤတံာ်တာ်ခီဖျိပထးခိၣ်အဆါအဃိသတးနီၤ. ဘီဒ်န့ၣ် ယကိးထီၣ်ဝဲဒၣ်ယတခွါမုၣ် မ်ပလဲၤလၢတၢ်ဆါအံၤ, ပလဲၤလၢစ့ယိၤဘီဒ်န့ၣ် အလဲၤထံၣ်လိာ်သးဒီးသရၣ်တဂၤ, လဲၤထံၣ်ဒီးသရၣ်ဘီဒ်န့ၣ် သရၣ်နီၢ်ကစၢ်ဒၣ်ဝဲကွၢ်န့ၢ်ယထးခိၣ်ဘီဒ်န့ၣ် လၢကစၢ်ယွၤတၢ်ဆိၣ်ဂ့ၤဆိၣ်ဝါဘီဒ်န့ၣ် အဝဲန့ၣ် ကွဲးန့ၢ်ယၤ ကွဲးထုးထီၣ်န့ၢ်ယၤဒီး ဆးတံၢ်က့ၤဝဲဒၣ်တၢ်ခဲလၢာ်န့ၣ်ဘၣ်လီၤဘၣ်စးလီၤ. တဘျီဒ်တဝံၤဒံးဘၣ် ပဟဲက့ၤဒီး ပဟဲက့ၤထီၣ်ကဒါက့ၤဒီးကၠိ, ပဟဲက့ၤထီၣ်ကၠိ, ဟဲက့ၤထီၣ်ကၠိဒီး ယသမူသကိးသ့ၣ်တဖၣ်န့ၣ် ညီနုၢ်န့ၣ် ဖဲလၢပဝဲပသ့ၣ်တဖၣ် ပမ့ၢ်ထီၣ်ကၠိန့ၣ် တၢ်မၤသးလၢပဝဲပှၤကညီသ့ၣ်တဖၣ်န့ၣ် ပမ့ၢ်နံၤန့ၣ် ပနံၤကမှံတသ့ဘၣ်, ပနံၤဒၣ်ဖးဒိၣ်ဒိၣ်လီၤ. ပတဲနံၤသကိးတၢ်ဘီဒ်န့ၣ် ပသကိးဖိသ့ၣ်တဖၣ်တဲနံၤသကိး တၢ်မိၣ်နံၤပသ့ၣ်သးလီၤ, နာ်က့ယနံၤဒိၣ်ဒိၣ်တဘူၣ်ဘၣ်. ဘီယသကိးလၢအဝဲ ညီနုၢ်အလိၣ်လၢယၤတဂၤဆူၣ်တဂၤန့ၣ် အဝဲတဲဒၣ် တၢ်နံၤသ့ၣ်ဘၣ်နံၤဆဲးပသ့နသး, ဘီဒ်န့ၣ် ဒ်သိးယသးန့ၣ် အ့န့သဒၣ်ဝဲ အတဲတဘျီဘျီခံဘျီ ယသးအ့န့သဒၣ်ဘီ ယနံၤပသ့ဟါဟါဖးဒိၣ်က့, ယနံၤပသ့ဟါဟါက့ တလံၤခါထီၣ်တဲာ်လဲၣ်လီၤ. ဘီဒ်န့ၣ် အဝဲ ယဟါလီၤခီန့ၣ် ယဘၣ်လဲၤကိးဒီးတခွါမုၣ်ဂၤန့ၣ် ဘၣ်လဲၤဆါဒီးသီတဘျီလီၤ. တဘျီဘျီခံဘျီဘျီသၢဘျီန့ၣ် ဘီတသးထီၣ်ပသ့သကိးတဲလၢခံန့ၣ် တဘၣ်မၤယၤဒ်နီတဘျီတဂ့ၤ, ဘျီတဲအတၢ်ဒီးကွၢ်မၤကွၢ်မၤလီၤန့ၣ် ကွၢ်နံၤဒီးကွၢ်နံၤလီၤ နသ့ၣ်ညါလီၤပဂ့ၤလီၤဒီးတဲဝဲဒၣ် ပဂ့ၤနၤဆူၣ်ဒီးနသ့ၣ်ညါလီၤပဂ့ၤန့ၣ်, ဘီဒ်န့ၣ် သ့ၣ်ညါလၢကစၢ်ယွၤန့ၣ်မၤ နီၢ်ကီၢ်တၢ်လီၤလးလၢယဂီၢ်လီၤ. ယဟဲက့ၤအိၣ်ကီးယညါဒီးယညါန့ၣ် ယမ့ၢ်ဟဲက့ၤအိၣ်ကီးတဘျီလၢ်လၢ်န့ၣ် အဝဲန့ၣ် တၢ်ကဲထီၣ်ပမ့ၢ်ဖိတဂၤနီၤ, ပဟဲက့ၤအိၣ်ကီးန့ၣ် အဝဲအ့ၣ်အဲၣ်ဒိးတူၢ်လိာ်ပှၤတၢ်အီၣ်တၢ်အီသ့ၣ်တဖၣ်လၢပှဲၤလီၤ. ဘၣ်ဆၣ်သနာ်က့န့ၣ် လၢယကွဲးထးခိၣ်ဝံၤဘီန့ၣ် ပဒ်သိးပမ့ၢ်အီၣ်ဝဲဒၣ်ကသူထံမ့ၢ်ဂ့ၤ တၢ်ပာ်ဒီးအံသၣ်ဒီးဆိၣ်မူဒ်န့ၣ် စ့မ့ၢ်ဘီန့ၣ် အဟီလီၤ အဟဲလီၤဒ်န့ၣ်မ့ၢ်နီၤ, ဘီအီၣ်တဘၣ်တလါခံလါတီၢ်ပူၤန့ၣ် အီၣ်လီၤမ့ၢ်ဒီးထံလီၤ. ဘီဒ်န့ၣ် ညါန့ၣ် ပာ်သူၣ်ပာ်သးဝဲဒီးသ့ၣ်ညါဝဲ လၢခံန့ၣ် တၢ်ကိၢ်တၢ်ဂီၤန့ၣ်ဘၣ်နီၤ. ဘီဒ်န့ၣ် အဝဲဒိဝဲဒၣ်ယလိၤတဲဝဲ ဘၣ်မနုၤအဃိသတးလၢ နတတဲပၠးသးဘၣ်လဲၣ်နီၤ. ယတဲယမ့ၢ်တဲပၠးနၤန့ၣ် ဘၣ်သ့ၣ်သ့ၣ်လၢယတလဲၤထီၣ်ဘၣ်ကၠိလၢၤဘၣ်, ယတအိၣ်ဘၣ်လၢ border လၢၤဘၣ်, ယတသ့ၣ်ညါ border တၢ်အိၣ်သးလၢၤဘၣ်, ပှၤဘၣ်အိၣ် ပှၤဘၣ်မၤ ပှၤဘၣ်အီၣ်ဒ်လဲၣ်န့ၣ် ယတသ့ၣ်ညါဘၣ်. အဃိသတးန့ၣ် ယလဲၤအိၣ်ဘၣ်လၢ border တနံၤဒီး တၢ်ခဲလၢာ်ခဲဆ့န့ၣ် ယသ့ၣ်ညါဘၣ်လီၤ. တၢ်မၤသးလၢပဝဲဒီမုၢ်ဂၤခံဂၤန့ၣ် ပမ့ၢ်အိၣ်ဘူးလိာ်သးဆၢကတီၢ်န့ၣ် ပအ့ၣ်လိာ်သးဆူၣ်ဘၣ်. တုၤမ့ၢ်လၢပမ့ၢ်အိၣ်ယံၤလိာ်သးဒီး ပှၤကညီန့ၣ်ဆၢနီၤ ပသ့ၣ်နီၣ်လီၤပသးလီၤ. ဒီးဒ်န့ၣ်အသိး ယအဲၣ်ဒိးအုၣ်သးဒီးစ့ၢ်ကီးအကတၢၢ်တခါလီၤ. ဖဲလၢယအိၣ်ဝဲဒၣ်အတီၤ 10 ဆၢကတီၢ်လီၤ. ကစၢ်ယွၤန့ၣ်မၤတၢ်လီၤလးလၢယဂီၢ်လီၤ. ပလဲၤအိၣ်လၢထးခီန့ၣ် တၢ် ပမ့ၢ်ဒိးစဲးသၢဘ့ၣ်န့ၣ် အဝဲဒၣ်ပှၤဟ့ၣ်ပှၤဝဲဒၣ်ဝၤနံၤလီၤ. ဒ်သိးပမ့ၢ်လီၤတဲာ်န့ၣ်မ့ၢ်နီၤ ပတၢ်မုၢ်လၢ်ပဖျိတအိၣ်လၢၤဘၣ်. ဘၣ်ဆၣ်သနာ်က့န့ၣ် ယၤန့ၣ် ကစၢ်ယွၤန့ၣ်ဆိၣ်ဂ့ၤဆိၣ်ဝါယၤလီၤလးလီၤ. ယဒိးစဲးပဒိၣ်တၢ်ဒိးစဲး တၢတၢတဝီယလီၤတဲာ်ဝဲဒၣ်ယဲၢ်ဘ့ၣ်, ခံဝီတဝီယလီၤတဲာ်ဒၣ်ခံဘ့ၣ်, ဒီးယညါန့ၣ်သူၣ်လီၤဘှံးသးလီၤဘှါလၢယဃိဒိၣ်မး, တဲဝဲဒၣ်လၢ နကဖျိဃီန့ၣ် တၢ်မုၢ်လၢ်တအိၣ်လၢၤဘၣ်. ယၤန့ၣ် ဘၣ်ဆၣ်သယၤန့ၣ် ယတပာ်စၢ်လီၤယဂံၢ်ယဘါဘၣ်. ယတဲကစၢ်ယွၤန့ၣ်အိၣ်ဒီးယၤလီၤ. ဘၣ်ဒ်န့ၣ် ယတၢ်ဆၢကတီၢ်ဘၣ်လၢပဘၣ်ဒိးစဲးတၢ်ဒိးစဲးသၢဝီတဝီန့ၣ် ပကဒိးစဲးလီၤ. ဘၣ်ယန့ၣ် ယစးထီၣ်သ့ၣ်ညါ ယဒီးယစးထီၣ်ဃ့ကစၢ်ယွၤ, ကစၢ်ယွၤဧၢ, မၤစၢၤယၤ, နမ့ၢ်တမၤစၢၤယၤဘၣ်ဒီး ယတအဲၣ်ဒိးတူၢ်တၢ်မဲာ်ဆှးဘၣ်, ယမ့ၢ်လီၤတဲာ်ဒီးယမဲာ်ဆှးလီၤ, ယတဲန့ၣ်ဒ် ဘၣ်ယတဲနမ့ၢ်မၤတၢ်လီၤလးလၢယဂီၢ်ဒီး ယကအုၣ်ယသးလီၤ. ဘၣ်ယတဲဒ်န့ၣ်လီၤ. တုၤမ့ၢ်ယတဲတဟါတဟါဒီး ယကွၢ်လီၤလံာ်တစဲးဖိဒီး ယမံကွၢ်တစဲးဖိတမံလီၤ. ပကတဲလၢတၢ်လၢ ချံန့ၣ် အဝဲမ့ၣ်အူမ့ၢ်လဲၣ်ခံမးဒီးစးထီၣ်အတၢ်မၤလီၤမ့ၢ်နီၤ. ယၤန့ၣ် ဘၣ်ဃးတၢ်ထီၣ်ကၠိဖိန့ၣ်လံာ်န့ၣ် ယတဖးအါဘၣ်. တုၤမ့ၢ်ပတဲခဲမုၢ်ဆ့ၣ်ကပဘၣ်ဒိးစဲးလီၤ. တဟါညါအံၤမးစးထီၣ်ကွၢ်အီၤလံာ်တစဲးဖိ ဒ်န့ၣ်စ့ၢ်မ့ၢ်. ဘၣ်ဒ်န့ၣ် တနံၤန့ၣ် ပကဘၣ်ဒိးစဲးဝဲဒၣ်လံာ်တၢ်ဒွးလီၤ. ဘၣ်ယတဲကစၢ်ယွၤ မ့ၢ်တၢ်ဒွးတခါန့ၣ် ယမၤမၤတဘၣ် မၤစၢၤယၤဘၣ် ယတဲ. ဘၣ်ဒ်န့ၣ် ယတဲမ့မ့ၢ်ဒ်မံမီၢ်လီၤယၤလံာ်ခံဖျၢၣ်လီၤ. နမ့မ့ၢ်ဒ်မီၢ်ယၤလံာ်ခံဖျၢၣ်န့ၣ် အဂၤသ့ၣ်တဖၣ်န့ၣ် ယမၤကၠိမၤစဲး ယတဲယမၤဘၣ်လီၤမ့ၢ်နီၤ. ဘၣ်ယတဲဒ်န့ၣ်ဝံၤဒီးဝံၤဒီး ယမံ ယကွၢ်လီၤလၢတဘျီဖိဒီး ယမံဘျီန့ၣ် ဂဲၤဆၢထၢၣ်ဂီၤခီ 6 နၣ်ရံၣ်, 6 နၣ်ရံၣ်ဘျီ ယပျၢ်မဲာ်ပျၢ်နါ ဘျီ ယကွၢ်လီၤလၢလံာ်ဖိတဘျီ, ယကွၢ်လီၤလံာ်အခံဖျၢၣ်လၢ ယဃ့တ့ၢ်လီၤ. ဒီးတၢ်ခဲလၢာ်န့ၣ်ဘၣ်လီၤဘၣ်စးလီၤ, ယမံမီၢ်ဒီးလံာ်ခံဖျၢၣ်လီၤ. ဘျီယဂဲၤဆၢထၢၣ် ယသူၣ်ခုသးခု ယစံးဘျုးပသ့ကစၢ်ယွၤ, ယတဲကစၢ်ယွၤဧၢ, ဒီးတဘၣ်ကးန့ၢ်အီၤယကိာ်တဂ့ၤ, ယမံမီၢ်လံာ်ခံဖျၢၣ် မ့ၢ်နကးန့ၢ်ယကိာ်ဒီးဝံၤလီၤ, ယတဖျိလၢၤဘၣ်, ယတဲန့ၣ်စ့ၢ်. ဘျီယလဲၤတုၤ, ယလဲၤတုၤလၢတၢ်ဒိးစဲးအလီၢ်ဘျီ ယတဲ ယတအိၣ်ဃိဒီးဘၣ်, ယတဲယသကိး, ယတဲယသကိးသ့ၣ်တဖၣ် ယတဲ မ့ၢ်ဒၣ်ကၢၢ်န့ၣ် တချုးယမံန့ၣ် ယဃ့တၢ်လၢကစၢ်ယွၤ, ယတမၢကစၢ်ယွၤဒုးမံမီၢ်ယၤလံာ်ခံဖျၢၣ်ဒီးဒုးမံမီၢ်ယၤ, ဘျီယသကိးလၢအကျါတဂၤတဲဒၣ် နနာ် တဲဝဲဒၣ်. ယတဲဒီးပနာ်န့ၣ် ပနာ်ဃိပတဲနာ်န့ၣ်, ဘျီတဲနမ့ၢ်နာ်န့ၣ် သးန့ၣ်သးနာ်လီၤ. ဘျီယတဲအိ နမ့ၢ်နာ်ဒီးနာ် နမ့ၢ်တနာ်ဒီးဆိလီၤ အိၣ်လီၤနစုပူၤလီၤ. ယတဲ ယဲယသးကွၢ်လီၤလံာ်အန့ၣ်ခံဖျၢၣ်န့ၣ်လီၤ, လံာ်ခံဘိန့ၣ်လီၤ. ဘျီဒီးယကွၢ် ဘျီတၢ်ဆိၣ်ဂ့ၤဆိၣ်ဝါဒီး ပလဲၤဒိးစဲးဒီးပထံၣ်လီၤဝဲဒၣ်လံာ်တၢ်သံကွၢ်ဒီး တၢ်ခဲလၢာ်န့ၣ်ဘၣ်လီၤဘၣ်စးလီၤ. ကစၢ်ယွၤန့ၣ်မၤနီၢ်ကီၢ်တၢ်လီၤလးလၢယဂီၢ်လီၤ. ဒိးစဲးဒီးဒီးလီၤဘၣ်စဲးတဲတဲတဲဒီး တၢ်ခဲလၢာ်န့ၣ်ဝံၤလီၤဒီး ဖျိထီၣ်ဘၣ်ဂ့ၤဂ့ၤလီၤ. ဘျီဒ်န့ၣ် ယအဲၣ်ဒိးစံးဘျုးစ့ၢ်ကီးကစၢ်ယွၤလၢယဒိးစဲးဖျိန့ၣ် ယကတဲညါဒီးယတဲတဘူၣ်ဘၣ်. ယမ့ၢ်တဲန့ၣ်ဆိကမိၣ်န့ၣ်ကန့ၢ်ကစီဒီး ဘၣ်ဆၣ်သနာ်က့န့ၣ် ယတဲတဘူၣ်ဘၣ်နီၤ. ယမ့ၢ်တဲန့ၣ်မ့ၢ်အဝဲန့ၣ်ကဲဒီး မ့ၢ်တဲ ယအဲၣ်ဒိးစံးဘျုးကစၢ်ယွၤ ဘျီဒ်န့ၣ် ယတဲတဘူၣ်ဘၣ်. ဖဲန့ၣ် ယက့ၤအီၤလၢလီၢ် ယလီၢ်မံခိၣ်ယဒၢးခါတဂၤဒီး ယဃ့ပသ့တၢ်လၢကစၢ်ယွၤလၢအသူၣ်လၢသး တဲကစၢ်ယွၤဧၢ တၢ်ဘျုးဖးဒိၣ်လီၤ လၢနမၤတၢ်လီၤလးလၢယဂီၢ်. ဖဲန့ၣ်န့ၣ် ယတဲပၠးလၢခံဝံၤမး ယဃ့တၢ်ဂုာ်လၢ ကစၢ်ယွၤဝံၤမး ယတဲပၠးက့ၤယညါ, ဘျီယညါန့ၣ်အသးတမုာ်ဘၣ်. တဲဝဲဒၣ် ဘၣ်မနုၤအဃိသတးနမၤဒ်လဲၣ် နတဲပၠးဘၣ်မနုၤလဲၣ်နီၤ. ဘျီ အဝဲ ယတဲအီၤ တၢ်ယကတဲနၤန့ၣ် တၢ်နအိၣ်တဂၤလီၤမ့ၢ်နီၤ, နအိၣ်တဂၤ မိၢ်လီၤပၢ်လီၤ နကဘၣ်လဲၤခီဖျိတဂၤလီၤ. တၢ်ကီတၢ်ခဲန့ၣ် အိၣ်ဝးတရံးလီၤအဃိသတး ယတအဲၣ်ဒိးတဲနၤဘၣ်. ဘၣ်ဆၣ်သနာ်က့န့ၣ်ဒီး အဝဲဝံၤဒီးဝံၤဒီး အဝဲန့ၣ်ကိးဝဲဒၣ်သရၣ်သမါသ့ၣ်တဖၣ်လီၤ စံးဘျုးစံးဖှိၣ်က့ၤကစၢ်ယွၤလီၤ. ဒီးယညါန့ၣ် အဝဲန့ၣ်မ့ၢ်ဘၣ်တဲခဲခဲန့ၣ် အဝဲန့ၣ်ပာ်တ့ၢ်ဝံၤယၤလံမ့ၢ်နီၤ, စူးကွံာ်အသးသမူန့ၣ် ခါန့ၣ်လီၤမၢ်ဝံၤလံမ့ၢ်နီၤ. ဖဲလၢအပူၤကွံာ်မဟိတနံၤန့ၣ် အဝဲန့ၣ်စူးကွံာ်အသးဟဲက့ၤလီၤအိၣ်, သ့ၣ်ညါလၢယဟဲက့ၤထီၣ်ဝဲဒၣ်ကၠိဖဲအံၤဘျီန့ၣ် ယဟဲက့ၤလီၤကိးအီၤ ဘျီဒ်န့ၣ် အဝဲန့ၣ် ဟဲက့ၤအိၣ်ဒၣ် 7 လါ 8 လါဒီးဒိးန့ၢ်ဘၣ်တၢ်ဆူးတၢ်ဆါလၢအချံ လၢအမ့ၢ်ဝဲဒၣ် cancer တၢ်ဆါဒီး ဒ်ဆီဘၣ်ဆီန့ၣ် အဝဲန့ၣ်စူးကွံာ်စ့ၢ်ကီးအသးစ့ၢ်ကီးန့ၣ်လီၤ. သ့ၣ်ညါလၢကစၢ်ယွၤန့ၣ် တၢ်ခဲလၢာ်န့ၣ် မၤတၢ်ဂ့ၤ မၤတၢ်အကတီၢ်တကတီၢ်ဘၣ်တကတီၢ်လၢပဝဲသ့ၣ်တဖၣ်အဂီၢ်လီၤ. ဟ့ၣ်ပှၤလၢမိၢ်လုၢ်ဒိၣ်ပှ့ၤဒိၣ် ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအံးထွဲကွၢ်ထွဲပှၤသ့ၣ်တဖၣ်လီၤလိၢ်လီၤလးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဘၣ်ထွဲဒီးယတၢ်အုၣ်သးအံၤန့ၣ် လၢလံာ်စီဆှံတၢ်မ့ၢ်တၢ်တီအံၤန့ၣ် ယအဲၣ်ဒိးမၤကတၢၢ်က့ၤလံာ်စီဆှံ ခံတီၤလၢအမ့ၢ်ဝဲဒၣ်တတီၤတတီၤန့ၣ် လူၤကၣ်အဆၢဒိၣ် 1 အဆၢဖိ 37, တၢ်လၢယွၤ အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. ဒ်န့ၣ်အသိး စံးထီၣ်ပတြၢၤအယုၢ် 27 အဆၢဖိ 14, မုၢ်လၢ်တၢ်လၢယွၤတက့ၢ်, ပာ်ဆူၣ်နဂံၢ်နဘါတက့ၢ်, ဒီးအမ်ဒုးဆူၣ်ထီၣ်နသးအဂံၢ်အဘါတက့ၢ်, ဒီးမုၢ်လၢ်တၢ်လၢယွၤတက့ၢ်. မ်ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ကလုာ်, ဒီးကဆိၣ်ဂ့ၤဆိၣ်ဝါက့ၤ အပှၤစီဆှံပှၤဂီၢ်မုၢ်လၢဟဲဘူၣ်ထီၣ်ဘါထီၣ်ယွၤလၢကတီၢ်ဒီးနၣ်ရံၣ်ဝဲအံၤ, အပှၤစီဆှံလၢအိၣ်လၢတၢ်လီၢ်သကုၤဆးဒးလၢ ကွဲၤဟူဖျါအပူၤမ့ၢ်ဂ့ၤ, လၢဟံၣ်လၢဃီမ့ၢ်ဂ့ၤ, လၢဟဲဘူၣ်ထီၣ်ဘါယွၤတတုၤဘၣ်မ့ၢ်ဂ့ၤ, ကစၢ်ယွၤအသးမုၢ်စီဆှံ, ကစၢ်ယွၤလၢအလၢပှဲၤဒီးတၢ်စိတၢ်ကမီၤတဂၤန့ၣ် အဘျုးဖှိၣ်ထူးထီၣ်အါန့ၢ်ကလီၤဘၣ်လၢပဝဲကိးဒံကိးနီၢ်ဂၤဒဲးအလိၤစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.